တၢ်ဘျုးဒိၣ်နီၢ်မးန့ၣ်လီၤ. အဆိန့ၣ် ပသးခုဒီးစံးဘျုးဘၣ်ကစၢ်သးဘိယွၤ ဒိၣ်နီၢ်မးလၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ပဂဲၤဆၢထၢၣ်ဒီးပလၢပှဲၤမးဒီးဘျုးတၢ်ဆိၣ်ဂ့ၤသ့ၣ်တဖၣ်တကးဘၣ်, ပအိၣ်ဘၣ်လၢအဂၢၢ်အပူၤအဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိလီၤ ပဝဲကစၢ်ဖိမုၣ်ဖိခွါ, ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ပဝဲတနီၤ လၢကစၢ်သးဘိယွၤတၢ်လုၢ်ပူၤ မ့ၢ်ဂ့ၤ, ဒီးလၢပထံလီၢ်ကီၢ်ပူၤအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပခိၣ်ပနၢ် ပမိၢ်ပၢ်ဖံဖု ပဒီပုၢ်ဒီဝဲၢ် ပတံၤဖိသကိးဖိတနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ် ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ် ကမ့ၢ်ဝဲဒၣ်နၤလၢအဂ့ၤန့ၣ်လီၤ. ဒီးပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. ဟဲနုာ်လၢအပဲတြီ, ဒီးတၢ်သးဝံၣ်အဂၢၤတဖၣ်, ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ, ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, ပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, တကးဒံးဘၣ် ပဖိသ့ၣ်နီၣ်အီၤန့ၣ်, ပဂဲၤဆၢထၢၣ်အီၤန့ၣ်လၢကစၢ်သးဘိယွၤအဂံၢ်အဘါ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ် တကးဒံးဘၣ် ပအိၣ်ဘၣ်လၢကစၢ်သးဘိယွၤအဂၢၢ်ပူၤ လၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆိၣ်ဂ့ၤဘၣ်ပဝဲကစၢ်ဖိမုၣ်ဖိခွါ လၢပအိၣ်လၢတၢ်လီၢ်အါပူၤအါတီၤ လၢသးတဖျၢၣ်ဃီ, ပအိၣ်လၢကစၢ်သးဘိယွၤအခီၣ်ထံးမဲာ်ညါ လၢတၢ်သဘျ့န့ၣ် မ့ၢ်ဒၣ်ကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးထူးတီၤတီၤလၢပဝဲဖိလံၤအဂီၢ်အဃိန့ၣ်လီၤ. အဃိဆိၣ်ဂ့ၤဘၣ် ပဝဲကစၢ်ဖိမုၣ်ဖိခွါလၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံးနီၢ်ဂၤဒဲး, ဟ့ၣ်ဘၣ်ဝဲမ့ၢ်သ့ၣ်လၢနီၢ်ခိအဂံၢ်ဘါ, နီၢ်သးအဂံၢ်အဘါလၢလၢပှဲၤပှဲၤ, တၢ်သူၣ်မံသးမုာ် တၢ်သူၣ်ခုသးခုန့ၣ် ကဒိးန့ၢ်ဘၣ်ဝဲ ဟဲလၢကစၢ်သးဘိယွၤအအိၣ် ဆိၣ်ဂ့ၤဘၣ်, ဆိၣ်ဂ့ၤဘၣ်ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအဝဲမ့ၢ်သ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ. ကစၢ်အကလုၢ်ကထါလၢပကနၢ်ဟူအီၤ, ပနၢ်ဟူအီၤဝံၤဒီးသုတဝံၤဝဲဖဲအံၤတဂ့ၤ, ပကတိၢ်န့ၢ်အီၤအဂ့ၤကတၢၢ်လၢပသူၣ်ကံၢ်ပသးလဲပူၤ, ပကမူထွဲအီၤအဂ့ၤကတၢၢ်အဖီခိၣ်အီၤ, ဒုးနၢ်ပၢၢ်ပှၤ, ဒုးကူၣ်သ့ပှၤ, ပၢပှၤ, ဒီးကစၢ်သးမုၢ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤ, ကန့ၢ်ဝဲမျးကယၤပှဲၤပှဲၤအဖီခိၣ်အီၤပၢ်ဧၢ, ဝံသးစူၤဘၣ် ပဝဲကစၢ်ဖိမုၣ်ဖိခွါ ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. မုၢ်တဂီၤညါအံၤလီၤ, ဆိၣ်ဂ့ၤဘၣ်ကစၢ်အဖိမုၣ် လၢကဟ့ၣ်ခီဟ့ၣ်နီၤပှၤ ဒုးသ့ၣ်နီၣ်ပှၤလၢကစၢ်သးဘိယွၤအကလုၢ်ကထါပူၤစ့ၢ်ကီး, ပၢအီၤ, ကၢၤအီၤ, ကတိၤတၢ်ဒီးအီၤ, အဝဲတၢ်ဆိကမိၣ်ဆိကမး တၢ်စံးတၢ်ကတိၤကိးထံၣ်ဒဲးန့ၣ် ကမ့ၢ်တၢ်ဟဲလၢကစၢ်သးဘိယွၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဟ့ၣ်ဘၣ်အီၤတၢ်သူၣ်ဒူသးဒူလၢလၢပှဲၤပှဲၤန့ၣ်တက့ၢ်. တၢ်ထုကဖၣ်သကွံာ်ကညးလီၤ. ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲ တၢ်ဘၣ်ပာ်သးဘိယွၤအသးအဂီၢ် ဝံသးစူၤဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပတၢ်လုၢ် ကမ့ၢ်ဒၣ်ဝဲ တၢ်လုၢ်ဆိးကဲၤနဲမူလၢ အထီၣ်ဘးဆူကစၢ်သးဘိယွၤအဂီၢ် ဆိၣ်ဂ့ၤသးညီမၤစၢၤပှၤ, ဝံသးစူၤအိၣ်ဒီးပှၤ, ပၢၤပှၤ ဆှၢပှၤ ထူစုနဲၣ်ကျဲပှၤ ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ်လီၤ, ပဝဲကိးဒံးနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ထါအသီန့ၣ် ပနီၣ်ဂံၢ်န့ၣ် တုၤဝဲဒၣ်လၢအသီန့ၣ် 438, အသီန့ၣ် 438, လဲၤဟီတရါ ကစၢ်ယ့ၣ်ၡူးစံး အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဒီးပကွဲမုာ်ဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်လၢ ကအဲၣ်ဒိးသးဝံၣ်တၢ်လၢတၢ်မဲာ်ညါဖဲအံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်သရၣ်မုၣ်သ့ၣ်တဖၣ်, ဒီးယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲး, လၢတၢ်အိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပပိာ်မုၣ်လၢဆှၢပှၤလၢတၢ်ဒ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤန့ၣ်လီၤ, ပသရၣ်မုၣ်အဝဲ အုၣ်ထီၣ်ထီၣ်ဝဲ ပလံာ်စီဆှံဖိတဆၢအံၤန့ၣ် ပဝဲကိးဒံနီၢ်ဂၤဒဲးအါတက့ၢ်, ပရူးအီၤဘၣ်စ့ၢ်ကီးန့ၣ်လီၤ. အဃိပကရူးသကိးအီၤဒ်သိးသိးန့ၣ်တက့ၢ်. မ့ၢ်ဝဲဒၣ် ထါစံးထီၣ်ပတြၢၤ 103 အဆၢဖိ 1 ဒီး 2, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တၢ်ဘျုး, မုၢ်တဂီၤညါအံၤ ပှၤလၢကဟ့ၣ်ဂံၢ်ဘါပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်စ့လိာ်ထူလီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလီၤ. ဂီၤလၢဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤဒိၣ်မးလၢဟ့ၣ်ပှၤတၢ်ခွဲးတၢ်ယာ်ကဒီးတဘျီလၢပကထံၣ်လိာ်အိၣ်သကိးဘၣ်ပသးလၢကစၢ်ယွၤအကလုၢ်ကထါ အဒိၣ်အါပစံးဘျုးဘၣ်စ့ၢ်ကီးပဝဲသရၣ်ဒိၣ်န့ၣ်လီၤ. လၢအဝဲဟ့ၣ်ပှၤတၢ်ခွဲးတၢ်ယာ်လၢပကမၤသကိးတၢ်ဒီးအီၤန့ၣ်လီၤ. ဒ်မ့ၢ်ကပှဲၤမုၢ်ဖးထီၣ်လံာ်စီဆှံအသိးန့ၣ် ပကထံၣ်ဘၣ်တၢ်ကတိၤလၢအမ့ၢ်စံးထီၣ်ပတြၢၤ, တၢ်ကတိၤလၢအမ့ၢ်စံးထီၣ်ပတြၢၤန့ၣ် ဟဲဝဲဒၣ်လၢဟ့လ့ၣ်အတၢ်ကတိၤ, ဒီးစံးထီၣ်ပတြၢၤအခီပညီန့ၣ် မ့ၢ်ထါလၢတၢ်သးဝံၣ်အီၤဃုာ်ဒီးတၢ်ဒ့အပီးအလီဒ်တနၢ် သီတူၢ်တၢ်လၢအအိၣ်ဒီးပျံၤန့ၣ်လီၤ. ဒ်ပမ့ၢ်ခရံာ်ဖိအသိးန့ၣ် အလီၢ်အိၣ်လၢပကဘၣ်စံးထီၣ်ပတြၢၤယွၤထီဘိန့ၣ်လီၤ. လၢပတၢ်အိၣ်မူပူၤ မ့ၢ်လၢပဒိးန့ၢ်ဘၣ်ယွၤအတၢ်မၤဂ့ၤထီဘိအဃိန့ၣ် ပဘၣ်သ့ၣ်နီၣ်ဒီးစံးဘျုးယွၤလၢအတၢ်မၤဂ့ၤပှၤအဃိန့ၣ်လီၤ. တမ့ၢ်ထဲလၢပကဘၣ်သ့စံးဘျုးယွၤလၢပအိၣ်မုာ်အဆၢကတီၢ်ဘၣ်မ့ၢ်နီၤ. ဖဲလၢပဘၣ်ကွၢ်ဆၢၣ်မဲာ်တၢ်ခါဒၣ်လဲာ်န့ၣ် အလီၢ်အိၣ်လၢပကဘၣ်စံးဘျုးဒီးစံးထီၣ်ပတြၢၤယွၤန့ၣ်လီၤ. အဃိန့ၣ် တဂီၤညါအံၤ ပကဟ့ၣ်ဂံၢ်ဘါလိာ်ပသးလၢ တၢ်ခိၣ်တီဖိလၢမ့ၢ်ဝဲဒၣ်စံးထီၣ်ပတြၢၤယွၤ, စံးထီၣ်ပတြၢၤယွၤ တၢ်နီၤဖးတၢန့ၣ် စံးထီၣ်ပတြၢၤယွၤဒီးဂံၢ်ထီၣ်တၢ်အိၣ်မူဖဲနဘၣ်ကီခဲအခါ, စံးထီၣ်ပတြၢၤယွၤဒီးဂံၢ်ထီၣ်တၢ်အိၣ်မူဖဲနဘၣ်ကီခဲအခါ တဘျီန့ၣ် တၢ်ဒိဖိပနၢ်ဟူဘူးညီနုၢ်လီၤနီၤ, တဲလၢပှၤလဲၤတၢ်လၢကဘီတဘ့ၣ် ဒီးဖဲန့ၣ်ကလံၤမုၢ်လီၤလီၤန့ၣ် ပှၤကလံၤမုၢ်လီၤလီၤန့ၣ် ကဘီန့ၣ်လီၤဘျၢဝဲဒၣ် ဒီးပှၤသံဝဲဒၣ်အါဂၤ ဒီးပှၤပူၤဖျဲးဒၣ်စှၤဂၤအကျါန့ၣ် ပှၤတဂၤန့ၣ် အဝဲလဲၤထီၣ်တုၤဝဲဒၣ်လၢကီၢ်တဖျၢၣ်, ဒီးအဝဲပူၤဖျဲးဝဲ, ဘၣ်ဆၣ်အဝဲလဲၤအိၣ်လၢကီၢ်တဖျၢၣ်န့ၣ် ပှၤတအိၣ်နီတဂၤဘၣ်, အိၣ်လီၤတဂၤလီၤန့ၣ်လီၤ. ဖဲန့ၣ် အဝဲဘှီထီၣ်ဝဲဒၣ်အလီၢ်ဖိဒဲတဖျၢၣ်, ဒဲတဖျၢၣ်ဘၣ်ဆၣ် အဝဲဘါထုကဖၣ်ဝဲဒၣ်လၢဒ်သိးကက့ၤကထံၣ်ပှၤလၢမၤစၢၤအီၤဒီးကက့ၤဝဲဒၣ်လၢအသဝီ, ကက့ၤဝဲဒၣ်လၢအတၢ်အိၣ်တၢ်ဆိးအလီၢ်န့ၣ်လီၤ. ဒီးဖဲန့ၣ်ဘၣ်တနံၤန့ၣ် အဝဲဟးဃုအီၣ်ဃုာ်ဝဲဒၣ်တၢ်ဒီးဆၢကတီၢ်န့ၣ် ထံၣ်ဝဲဒၣ်လၢအဒဲဖိတဖျၢၣ်န့ၣ် အူထီၣ်ဝဲဒၣ်န့ၣ်လီၤ. ဒီးဖဲန့ၣ် အဝဲဟဲက့ၤလီၤန့ၣ် အသးန့ၣ်ဟးဂီၤဝဲဒၣ်န့ၣ်လီၤ. ဟးဂီၤဝဲဒၣ်ဒီး ဖဲန့ၣ် အဝဲကွၢ်စိဝဲဒၣ်လၢထံကျါန့ၣ် ထံၣ်ဝဲဒၣ်လၢကဘီတဘ့ၣ်ဟဲ, ဒီးဖဲန့ၣ်ကဘီတဘ့ၣ်န့ၣ်ဒီး ဟဲတုၤလၢအအိၣ်လီၤန့ၣ် တဲဝဲဒၣ် ပထံၣ်စိဝဲဒၣ်လၢ မ့ၣ်အူအီၣ်ဝဲဒၣ်ဒဲဖိတဖျၢၣ်အံၤ မ့ၣ်အူကလုၢ်ထီၣ်အဃိသတးန့ၣ် ပသ့ၣ်ညါလၢဖဲအံၤပှၤကအိၣ်လီၤအဃိသတးန့ၣ် ပဟဲမ့ၢ်နီၤ. ဒီးဖဲန့ၣ်အဝဲန့ၣ် ဒိးန့ၢ်ဘၣ်တၢ်ပူၤဖျဲးခီဖျိလၢ က့ၤပိာ်ဘၣ်ဝဲဒၣ်ကဘီဖိတဘ့ၣ်အံၤအခံန့ၣ်လီၤ. ပမ့ၢ်ကွၢ်အတၢ်အီၣ်တၢ်ဒိဖိတခါအံၤနီၤ ပကထံၣ်ဘၣ်လၢ အဝဲတၢ်ကီတၢ်ခဲအပူၤမ့ၢ်နီၤ, ဖဲလၢဟံၣ်တဖျၢၣ်အူထီၣ်အခါန့ၣ် သးဟးဂီၤဝဲဘၣ်ဆၣ် ကစၢ်ယွၤကတဲာ်ကတီၤန့ၢ်အီၤကျဲတဘိလၢ အဝဲကပူၤဖျဲးထီၣ်ကွံာ်ဝဲဒၣ်လၢတၢ်အိၣ်လၢကီၢ်တဖျၢၣ်အံၤန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီး စီၤပီလူးနီၢ်ကစၢ်ဒၣ်ဝဲ အဝဲဟ့ၣ်သဆၣ်ထီၣ်ဝဲဒၣ်ပှၤသ့းစလနံအဖိ ပှၤသ့းစလနံဖိသ့ၣ်တဖၣ်အခံ ဒ်သိးလၢကအိၣ်ဒီးတၢ်စံးဘျုးစံးထီၣ်ပတြၢၤယွၤနီၤ, လၢတၢ်ခဲလၢာ်အပူၤန့ၣ် ကဘၣ်မ့ၢ်ပှၤလၢစံးထီၣ်ပတြၢၤယွၤန့ၣ်လီၤ. ခီဖျိလၢစီၤပီလူးအဝဲဟ့ၣ်သဆၣ်ထီၣ်ဝဲဒၣ် ပှၤသ့းစလနံဖိသ့ၣ်တဖၣ်အခံဒ်အံၤအသိးန့ၣ် ဘၣ်သ့ၣ်သ့ၣ်ပှၤဆိကမိၣ်လၢ စီၤပီလူးအတၢ်အိၣ်မူန့ၣ် ပှဲၤဝဲမးဒီးတၢ်မုာ်တၢ်ခုၣ်, တၢ်ကိၢ်တၢ်ဂီၤ, တၢ်ကီတၢ်ခဲတအိၣ်ဘၣ်န့ၣ်လီၤ. ဘၣ်ဆၣ်ပမ့ၢ်ကွၢ်န့ၣ် အဝဲတမ့ၢ်ဒ်န့ၣ်ဘၣ်. အဝဲအိၣ်ဘၣ်လၢတၢ်ကီတၢ်ခဲ, မ့ၢ်ဂ့ၢ်ဒ်လဲၣ် စးထီၣ်လၢအဝဲတူၢ်လိာ်ခရံာ်န့ၣ် ပာ်ဖျါဝဲဒၣ်လၢ ဒ်မ့ၢ်ယွၤအခ့အပှၤအသိးန့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်မၤအၢမၤနးအကလုာ်ကလုာ်န့ၣ်လီၤ. သနာ်က့ အဝဲအသးတဟးဂီၤလၢခရံာ်တၢ်သးခုကစီၣ်အဂီၢ်ဘၣ်. ဖဲအံၤန့ၣ် ပာ်ဖျါဝဲဒၣ်လၢ တဲဝဲဒၣ်တၢ်နးတၢ်ဖှီၣ်တဖၣ် မၤလီၤဖးအီၤဒီးခရံာ်အတၢ်အဲၣ်တသ့ဘၣ်. စီၤပီလူးအိၣ်ဝဲဒၣ်ဖဲလၢရိမ့ၤအဃိာ်ပူၤ ဘူးတီၤလၢတၢ်ကမၤသံအီၤအဆၢကတီၢ်န့ၣ် အဝဲစံးဝဲဒၣ် ဖဲ 2 တံၤမသ့း အဆၢဒိၣ် 1 အဆၢဖိ 12 န့ၣ် တဲဝဲဒၣ်ဒ်လဲၣ်န့ၣ်, ယဘၣ်တၢ်နးတၢ်ဖှီၣ်အံၤလီၤ. ဘၣ်ဆၣ်ယမဲာ်တစှၤဘၣ်. အဂ့ၢ်ဒ်အံၤ, ယစူၢ်က့ၤနာ်က့ၤမတၤမတၤန့ၣ် ယသ့ၣ်ညါဒီးယနာ်လၢအပၢၢ်တၢ်လၢယပာ်လၢအစုသ့ဝဲတုၤမုၢ်နံၤတနံၤန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီး ကစၢ်ခရံာ်ဟံးန့ၢ်ကိာ် ဒီးစံးထီၣ်ပတြၢၤတၢ်ဘျုးအဖှိၣ်ဝံၤ စိာ်ဘျဲးဝဲဒီးဟ့ၣ်နီၤဝဲဆူပှၤဂီၢ်မုၢ်တဖၣ်န့ၣ်လီၤ. ခီဖျိလၢတၢ်စံးဘျုးစံးထီၣ်ပတြၢၤအဃိန့ၣ် ပကထံၣ်ဘၣ်လၢ ပှၤဂီၢ်မုၢ်အါမးလၢအအိၣ်လၢ တၢ်သၣ်ဝံၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်တခါအံၤအကတီၢ်န့ၣ် မ့ၢ်သူၣ်ဝံၣ်သးဆ့သနာ်က့ ကစၢ်ခရံာ် ခီဖျိလၢကစၢ်ခရံာ်အတၢ်စံးဘျုးစံးထီၣ်ပတြၢၤအံၤအဃိသတးန့ၣ် တၢ်လီၤလးသ့ၣ်တဖၣ် ဟဲအိၣ်ထီၣ်လၢအဝဲသ့ၣ်အဂီၢ်ဒီး ပကထံၣ်ဘၣ်လၢ ပှၤဂီၢ်မုၢ်သ့ၣ်တဖၣ်န့ၣ် အီၣ်ဘျဲးဝဲတကးဒံးဘၣ်မဲာ်ညါ တၢ်ထၢဖှိၣ်က့ၤဝဲဒၣ်အဘျဲၣ်အစဲၣ်တဖၣ်န့ၣ်လီၤ. ပထံၣ်ဘၣ်ဖဲအံၤနီၤ မ့မ့ၢ်ဒၣ်ထဲကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်, ဒီးကိၣ်ခံဖျၢၣ်ဒီးညၣ်စှၤဘ့ၣ်, ဒီးပှၤဂီၢ်မုၢ်လၢ ပ မဖြစ်နိုင်တဲ့ အခြေအနေတစ်ခုပေါ့နော်, ပတဲ ပှၤဂီၢ်မုၢ်အါမး ဘၣ်ဆၣ်တၢ်အီၣ်ထဲအံၤ တၢ်ကီတၢ်ခဲဘၣ်ဆၣ်နီၤ ခီဖျိလၢတၢ်စံးထီၣ်ပတြၢၤအဃိသတးန့ၣ် ယွၤမၤတၢ်လီၤလးန့ၣ်လီၤ. တဘျီဘျီလၢပတၢ်အိၣ်မူပူၤန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်ကဝဲဒၣ် ကကီဝဲဒၣ်, ကကီဝဲဒၣ်ဘၣ်ဆၣ်နီၤ အလီၢ်အိၣ်လၢပကဘၣ်စံးထီၣ်ပတြၢၤယွၤန့ၣ်လီၤ. ဖဲလၢပစံးထီၣ်ပတြၢၤယွၤအဆၢကတီၢ်န့ၣ်နီၤ တၢ်ဆိၣ်ဂ့ၤ, တၢ်ဆိၣ်ဂ့ၤသ့ၣ်တဖၣ် ကပှဲၤလုာ်ကွံာ်လၢပဂီၢ် တဆီဘၣ်တဆီန့ၣ် လံာ်စီဆှံသ့ၣ်တဖၣ်ပာ်ဖျါထီၣ်ဝဲဒၣ်အဒိဂ့ၤဘၣ်ဘၣ်န့ၣ်လီၤ. အဃိန့ၣ် မုာ်မ့ၢ်ဂ့ၤ, ကီခဲမ့ၢ်ဂ့ၤ, ဃံးစံးအဆၢကတီၢ်မ့ၢ်ဂ့ၤ, တၢ်ကီတၢ်ခဲအနးအခါဒၣ်လဲာ်န့ၣ် မ်ပကမ့ၢ်ပှၤတဖၣ်လၢစံးထီၣ်ပတြၢၤယွၤန့ၣ်တက့ၢ်. ဒီးတၢ်နီၤဖးဖိခံဘီတဘီန့ၣ် စံးထီၣ်ပတြၢၤဒီးဂံၢ်ထီၣ်က့ၤပတၢ်အိၣ်မူခီဖျိယွၤအတၢ်မၤဂ့ၤ, စံးထီၣ်ပတြၢၤဒီးဂံၢ်ထီၣ်က့ၤပတၢ်အိၣ်မူခီဖျိယွၤအတၢ်မၤဂ့ၤ, လၢပတၢ်အိၣ်မူအပူၤန့ၣ် ပဘၣ်သ့ၣ်ညါ, ပသ့ၣ်ညါလၢယွၤအတၢ်မၤဂ့ၤသ့ၣ်တဖၣ်ဝဲဒၣ်အါမးန့ၣ်လီၤ. လၢပနီၢ်ခိတၢ်ဖံးအီၣ်မၤအီၣ်အပူၤမ့ၢ်ဂ့ၤ, တၢ်လဲၤတၢ်က့ၤတဘျီဘၣ်တဘျီအပူၤ, တၢ်အီၣ်တၢ်အီအပူၤမ့ၢ်ဂ့ၤနီၤ, ကစၢ်ယွၤအတၢ်မၤဂ့ၤသ့ၣ်တဖၣ်န့ၣ် ပမ့ၢ်ဂံၢ်ထီၣ်န့ၣ် ပဂံၢ်ထီၣ်တလၢာ်ဘၣ်န့ၣ်လီၤ. ထီဘိ သ့ၣ်နီၣ်ဝဲဒၣ် ပှၤကွဲးထါလၢတဲဝဲဒၣ် The Love of God မ့ၢ် ပှၤတဂၤန့ၣ် အဝဲကွဲးဝဲဒၣ်တၢ်သးဝံၣ်, ဒီးဖဲအံၤန့ၣ် ပာ်ဖျါဝဲဒၣ်လၢ အဝဲပာ်ဝဲဒၣ် ကယဲၢ်မ့ၢ်တၢ်ထူၣ်တၢ်ဘိလၢအိၣ်လၢဟီၣ်ခိၣ်သ့ၣ်တဖၣ်န့ၣ် ပာ်ဝဲဒၣ်လၢ စၢၢ်ဘိဒီးပီၣ်လဲၣ်ပီၣ်တြီၤမ့ၢ်နီၤ, ထံန့ၣ် ပာ်ဝဲဒၣ်လၢ မ့ၣ်အယ့ၢ်မ့ၢ်နီၤ, ဒီးဝဲဒၣ်ပ့ၣ်ဆၣ် မူကပိာ်လိၤန့ၣ် ပာ်ဝဲဒၣ်လၢပ့ၣ်ဆၣ်, ဘၣ်ဆၣ်ဖဲလၢပဂံၢ်ထီၣ်ဝဲဒၣ် မူကပိာ်လိၤနီၤ, မူကပိာ်လိၤ ဒီတဘ့ၣ်န့ၣ် ပမ့ၢ်ပာ်လၢပ့ၣ်ဆၣ်န့ၣ် ဖဲလၢပဂံၢ်ထီၣ်ဝဲဒၣ် ယွၤအတၢ်မၤဂ့ၤ ယွၤအတၢ်အဲၣ်တခါဘၣ်တခါန့ၣ် ပကွဲးလီၤအီၤ ထံလၢအမ့ၢ်ပီၣ်လဲၣ်ပီၣ်တြီၤသ့ၣ်တဖၣ်ကလၢာ်ဝဲဒၣ်, တၢ်မဲတၢ်မါလၢဘၣ်တၢ်ပာ်ပနီၣ်ဒီးစၢၢ်ဘိသ့ၣ်တဖၣ်ကလၢာ်ဝဲဒၣ်, ဒ်န့ၣ်အသိးပ့ၣ်ဆၣ်လၢအမ့ၢ်မူကပိာ်လိၤခါအံၤကပှဲၤဝဲဒၣ်, ဘၣ်ဆၣ်ယွၤအတၢ်မၤဂ့ၤလၢပဖီခိၣ် ယွၤအတၢ်ဆိၣ်ဂ့ၤ ယွၤအဘျုးအဖှိၣ်သ့ၣ်တဖၣ် ယွၤအတၢ်အဲၣ်သ့ၣ်တဖၣ်န့ၣ် ပကွဲးအီၤန့ၣ် တလၢာ်ဝဲဒၣ်ဘၣ်န့ၣ်လီၤ. ပမ့ၢ်ကွၢ်ဖဲ ယဲၢ်မိၤၡ့အဆၢဒိၣ် 8 အဆၢဖိ 10 စံးဘၣ်ပှၤ, စီၤမိၤၡ့စံးဝဲ, ဒီးတုၤနအီၣ်တၢ်ဘျဲးအီၣ်တၢ်, ဒီးတုၤနအီၣ်တၢ်ဒီးဘျဲးအီၣ်တၢ်ဒီး နကစံးထီၣ်ပတြၢၤယွၤလၢနကစၢ်လၢထံဂုၤကီၢ်ဂၤအဂ့ၢ်လၢအဟ့ၣ်လီၤနၤအဃိန့ၣ်လီၤ. တဘျီန့ၣ် ပှၤဒိးသိလ့ၣ်တဂၤ အဝဲဟဲက့ၤလီၤဝဲဒၣ်လၢကစၢၢ်ခိၣ်, ဒီးဖဲန့ၣ်န့ၣ် လၢအတၢ်ဟဲက့ၤလီၤလၢကစၢၢ်ခိၣ် တၢ်လၢပမ့ၢ်ဒိးသိလ့ၣ်ဂ့ၤ cycle ဂ့ၤမ့ၢ်နီၤ, cycle နာ်က့ brake နာ်က့ ကဘၣ်ဂ့ၤ gear နာ်က့မ့ၢ်နီၤ, brake ကဘၣ်ဂ့ၤ ဘၣ်ဆၣ်နာ်က့ အဝဲဟဲက့ၤလီၤဝဲဒၣ်တၢ်ဒ့စၢၤန့ၣ်ယံၤ ဒီးကစၢၢ်န့ၣ်ထီ, ဒီးဖဲန့ၣ် အဝဲအ brake န့ၣ်ပာ်ဝဲဒၣ်လီၤ. ပာ်ဝဲလီၤန့ၣ် အဝဲဘါထုကဖၣ်, ဘါထုကဖၣ်ဒီးဟဲက့ၤ, ဟဲက့ၤ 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 ဟဲက့ၤလီၤလၢ gear တဆီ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 လီၤန့ၣ် တၢ်ဒ့စၢၤမ့ၢ်ယံၤထဲလၢၤဘၣ်ဆၣ် ကစၢ်ယွၤဆှၢအီၤ, ဒီးတုၤလၢဟဲက့ၤလီၤတုၤလၢတၢ်ခီၣ်ထံးလီၤန့ၣ် အဝဲအဲၣ်ဒိးစံးဘျုးကစၢ်ယွၤလၢကစၢ်ယွၤအတၢ်မၤဂ့ၤအီၤလၢအတၢ်ဟဲက့ၤလီၤကျဲတဘိအံၤအဖီခိၣ်လီၤ. အဝဲဟးဃုဝဲဒၣ်သရၣ်တဂၤ, သရၣ်မ့ၢ်နီၤ, လဲၤလၢသဝီလၢကစၢၢ်ခီၣ်ထံးန့ၣ် အဝဲဟးဃုဝဲသရၣ်အဟံၣ် တၢ်အိၣ်ဖှိၣ်သရၣ်ဟံၣ်ဒီးလဲၤ, ဒီးဖဲန့ၣ်လဲၤလီၤန့ၣ် လဲၤထံၣ်ဝဲဒၣ်ဒီးသရၣ်လီၤန့ၣ် အဝဲတဲဘၣ်ဝဲတၢ်ဂ့ၢ်တၢ်ကျိၤခဲလၢာ်လီၤန့ၣ် တဲဝဲဒၣ်သရၣ်ဧၢ ဘါထုကဖၣ်စံးဘျုးန့ၣ် စံးဘျုးကစၢ်ယွၤလၢသးတၢ်ဟဲက့ၤလီၤတဘျီအံၤ သး break မ့ၢ်ပာ်ဘၣ်ဆၣ်နာ်က့ သးဟဲက့ၤတုၤလီၤဘၣ်ဂ့ၤဂ့ၤဘၣ်ဘၣ်နီၤ. ဖဲန့ၣ်န့ၣ်သရၣ်န့ၣ် အတၢ်ဘါထုကဖၣ်လၢအဂီၢ်ဝံၤလီၤန့ၣ် န့ၣ် အတၢ်တဲအီၤ ယဲစ့ၢ်ကီးနဘၣ်ဘါထုကဖၣ်န့ၣ်လၢယဂီၢ် မဟါကတနံၤယဟဲက့ၤလီၤလၢကျဲတဘိအံၤ ဒီးဖဲန့ၣ် အဝဲသံကွၢ်ဝဲဒၣ် သရၣ်နဟဲက့ၤလီၤန့ၣ် န break ပာ်ဧါ လီၤအဝဲတဲဒၣ် သးဒ်သး break တပာ်ဘၣ် ဘၣ်ဆၣ်ကစၢ်ယွၤအတၢ်မၤဂ့ၤလၢနဖီခိၣ် န break မ့ၢ်ပာ်ဘၣ်ဆၣ် နဟဲက့ၤတုၤလီၤဘၣ်ဂ့ၤဂ့ၤဘၣ်ဘၣ်. ယဲယ break တပာ်ဘၣ်ဆၣ်နာ်က့ ယဟဲက့ၤတုၤလီၤဘၣ်ဂ့ၤဂ့ၤဘၣ်ဘၣ်. ကစၢ်ယွၤအတၢ်မၤဂ့ၤလၢပဖီခိၣ်အံၤန့ၣ် အလီၢ်လၢပဘၣ်စံးထီၣ်ပတြၢၤန့ၣ်လီၤ. ဒီးပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤ ယိၤ 103 အဆၢဖိ 1 2 စ့ၢ်ကီးစံးဘၣ်ပှၤလၢ ယသးဧၢ စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တဲဝဲတၢ်ကွဲးဖိ လံာ်စီဆှံတဆၢအံၤမ့ၢ်ဝဲဒၣ် စီၤဒၤဝံးအနီၢ်ကစၢ်ဒၣ်ဝဲကွဲးဒုးသ့ၣ်နီၣ်ထီၣ်အသး မ့ၢ်ဂ့ၢ်ဒ်လဲၣ်. ဒ်ပမ့ၢ်ပှၤကူပှၤကညီအသိးန့ၣ် ပမ့ၢ်ပှၤလၢအသးပ့ၤနီၣ်တၢ်ဆူၣ် အနီၢ်ကစၢ်ဒၣ်ဝဲ ဒ်သိးသုတသးပ့ၤနီၣ်ဖဲယွၤအတၢ်မၤဂ့ၤလၢအဖီခိၣ်ဘၣ်န့ၣ် မ့ၢ်လံာ်စီဆှံတဆၢလၢအကွဲးဒုးသ့ၣ်နီၣ်က့ၤအသး remind အသး ဒ်သိးကသ့ၣ်ညါ ထီဘိန့ၣ်ကထံၣ်ဝဲဒၣ်ယွၤအတၢ်မၤဂ့ၤလၢအဖီခိၣ်န့ၣ်လီၤ. အဃိန့ၣ် နၤယၤပဝဲသ့ၣ်တဖၣ်စ့ၢ်ကီး ပတၢ်အိၣ်မူတၢ်အိၣ်သးမ့ၢ်အိၣ်ဒ်လဲၣ်ဘၣ်ဆၣ် ပကဘၣ်ဂံၢ်ထီၣ်ယွၤအတၢ်မၤဂ့ၤလၢပတၢ်အိၣ်မူပူၤ, ပမ့ၢ်ဂံၢ်ထီၣ်အီၤန့ၣ် ပကမ့ၢ်ပှၤသ့ၣ်တဖၣ်လၢ စံးထီၣ်ပတြၢၤယွၤထီဘိန့ၣ်လီၤ. ဒီးအကတၢၢ်ဖိတဘီန့ၣ် စံးထီၣ်ပတြၢၤယွၤ ဒီးမၤလီၤတံၢ်က့ၤပသးခီဖျိအိၣ်ဂၢၢ်ကျၢၤလၢအပူၤ, စံးထီၣ်ပတြၢၤယွၤ ဒီးမၤလီၤတံၢ်က့ၤပသးခီဖျိအိၣ်ဂၢၢ်ကျၢၤလၢအပူၤ, တဘျီန့ၣ် ပှၤဘီဝဲဒၣ် တၢၣ်ဖးထီအိၣ်ဝဲတဂၤ, ဘျီဒုးဘီဝဲဒၣ်တၢၣ်ဖးထီလီၤန့ၣ် လၢအမဲာ်ညါန့ၣ် ပာ်လီၤဝဲဒၣ် မဲာ်ထံကလၤ မၤဖးဒိၣ်, မၤဖးဒိၣ်တခါ, မၤဖးဒိၣ်တဘ့ၣ် အဝဲပိာ်ဆၢထၢၣ်ဝဲဒၣ်လၢပျီပူၤ, လၢတၢ်ပျီပူၤ, ဒီးဖဲန့ၣ်န့ၣ် ထိၣ်လွံၢ်ဖိတဘ့ၣ်န့ၣ် အဝဲယူၤညီနုၢ်လၢတၢ်ပျီပူၤဖဲန့ၣ်ဒီး ဘၣ်တနံၤန့ၣ် အဝဲလဲၤယူၤလီၤ လဲၤယူၤတဲာ်ဘၣ်ဝဲဒၣ် မၤဖးဒိၣ်လၢပှၤပိာ်လီၤခါန့ၣ်, ဒီးအဝဲလဲၤယူၤတဲာ်ဘၣ်ဝဲလီၤလၢအခိၣ်န့ၣ်ညီၣ်ထီၣ်လီၤ. အခိၣ်ညီၣ်ထီၣ်လီၤန့ၣ် အဝဲက့ၤဆူအသကိး, အသကိးဖိလၢအမ့ၢ်ဝဲဒၣ်လံာ်ဃး ဒီးဘီစံၣ်ကီး ဒီးဘျဲၣ်ဘျီၣ်ဖိသ့ၣ်တဖၣ်အိၣ် လီၤဖဲန့ၣ် အသကိးဖိန့ၣ် အတၢ်မၤန့ၢ်အီၤ အခိၣ်အညီၣ်ခါလီၤ တဲဝဲဒၣ် နလဲၤယူၤဘၣ်တၢ်မနုၤလဲၣ်မ့ၢ်နီၤ. ဒီးဖဲန့ၣ် အဝဲတဲဝဲဒၣ် မ့ၢ်သးလဲၤယူၤဘၣ်ကလံၤအကိၢ်လိာ်အတဲတဘၣ်မ့ၢ်နီၤ. လီၤဖဲန့ၣ်န့ၣ် လံာ်ဃးတဲဝဲဒၣ် ယယူၤလၢတၢ်လီၢ်ဖဲအံၤအိၣ်ယဲၢ်နံၣ်လံမ့ၢ်နီၤ. ကလံၤအကိၢ်လိာ်တအိၣ်နီတခါဘၣ်မ့ၢ်နီၤ, တအိၣ်နီတခါဘၣ်လီၤ ဒီးဖဲန့ၣ် အဝဲသ့ၣ်တဲလီၤသး သုသးဆိကမိၣ်မ့ၢ်ဒ်လဲၣ်, ဒီးဖဲန့ၣ် ဘျဲၣ်ဘျီၣ်ဖိအဝဲကမ့ၢ်ဒ်ဒၣ် အဝဲဆိကမိၣ်ဝဲအသိးလီၤသၢနီၤ. ဒီးဖဲန့ၣ်ထိၣ်လွံၢ်န့ၣ် တစံးနၤဝဲဘၣ်လီၤ တဲဝဲဒၣ်အသကိးလၢအမ့ၢ် ဘီစံၣ်ဃးဖိဒီး လံာ်ဃးဒီး ဘီစံၣ်ကီးဖိဒီးဘျဲၣ်ဘျီၣ်ဖိလၢသုမ့ၢ်တနာ်ယၤန့ၣ် လဲၤယူၤကွၢ်, သုယူၤ သုမ့ၢ်တဘၣ်တဲာ်လၢ သုမ့ၢ်တဘၣ်တဲာ် သုမ့ၢ်တဘၣ်ဒိဘၣ်ထံးန့ၣ် သးကဟ့ၣ်သု တၢ်ဖိဃၢ် 12 ဘ့ၣ်လၢသုကအီၣ်အဂီၢ်န့ၣ်လီၤ. ဖဲန့ၣ်လံာ်ဃးဒီးဘီစံၣ်ကီးန့ၣ် အဝဲသ့ၣ် တနာ်ဝဲဘၣ်, ဒီးဖဲအံၤန့ၣ် အဝဲယူၤပြၢလီၤအသး, ယူၤပြၢလီၤအသးဒီး အခိၣ်ဘၣ်တဲာ်တုၤဒၣ်လဲာ် သံတယူၤကွံာ်ဘၣ်အသးန့ၣ်လီၤ. မ့မ့ၢ်ဘျဲၣ်ဘျီၣ်ဖိတခီန့ၣ် အဝဲပှၤမ့ၢ်တဲဒ်လဲၣ်နာ်က့ အဝဲအိၣ်ဂၢၢ်ဆိးကျၢၤဝဲဒၣ်ဒီး အိၣ်ဝဲအိၣ်ဘၣ်ဝဲဒၣ်မုၢ်မုၢ်ခုၣ်ခုၣ်န့ၣ်လီၤ. မ့ၢ်တၢ်ဒိဖိတခါလၢ မုၢ်မဆါတနံၤန့ၣ် ဟီၣ်ခိၣ်အတၢ်တၢ် challenge သ့ၣ်တဖၣ်အိၣ်ဝဲဒၣ်အါမးလၢပတၢ်အိၣ်မူပူၤဘၣ်နီၤ. လၢပတၢ်စူၢ်တၢ်နာ်မ့ၢ်ဂ့ၤ, ပတၢ်အိၣ်သးမ့ၢ်ဂ့ၤ, လၢပဟံၣ်ပဃီမ့ၢ်ဂ့ၤန့ၣ် တၢ်တၢ်သ့ၣ်တဖၣ်ကဟဲအိၣ်ထီၣ်ဝဲဒၣ်အါမံၤန့ၣ်လီၤ. ဘၣ်ဆၣ်နာ်က့ အလီၢ်အိၣ်လၢပကဘၣ်အိၣ်ဂၢၢ်ဆိးကျၢၤလၢပတၢ်နာ်အပူၤ, ပကဘၣ်အိၣ်ဂၢၢ်ဆိးကျၢၤလၢယွၤလၢပဘါအီၤတဂၤအံၤအပူၤန့ၣ်လီၤ. ပမ့ၢ်ကွၢ်လံာ်ယိၤၡူ အဆၢဒိၣ် 24 အဆၢဖိ 15 န့ၣ် စီၤယိၤၡူနီၢ်ကစၢ်ဒၣ်ဝဲ အဝဲတဟ့ၣ်လီၤပှၤလၢ ပကဘၣ်မၤဒံးဘၣ်, အဝဲဟ့ၣ် ဆုံးဖြတ်ပိုင်ခွင့် တၢ်ဃုထၢ ရွေးချယ်ပိုင်ခွင့် လၢပှၤကိးဂၤဒဲးလီၤ. ဘၣ်ဆၣ်အဝဲတဲဝဲဒၣ် ဃုထၢလၢမုၢ်မဆါတနံၤအံၤ ပှၤလၢသုကမၤတၢ်တက့ၢ်. ယဲဒၣ်ဒီးယပှၤဟံၣ်ဖိ ယကမၤယွၤတၢ်လီၤ. အဝဲတၢ်အိၣ်သးမ့ၢ်ဒ်လဲၣ်ဘၣ်ဆၣ် အဝဲအိၣ်ဂၢၢ်ဆိးကျၢၤဝဲဒၣ် ဃုထၢဝဲဒၣ်ထဲကစၢ်ယွၤ ဒီးအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤ လၢကမၤဝဲဒၣ်ကစၢ်ယွၤအတၢ်မၤန့ၣ်လီၤ. အဃိသတးန့ၣ် လၢခံကတၢၢ် သးအိၣ်စံးယဲဒ်န့ၣ်လီၤ. ပတၢ်အိၣ်မူ တဘျီဘျီန့ၣ်ကကီခဲဝဲဒၣ်ကအိၣ်, တဘျီဘျီန့ၣ် ပကသးခုဘၣ်ကအိၣ် လၢပဟံၣ်ပူၤဃီပူၤမ့ၢ်ဂ့ၤ, လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, ဒီးလၢတၢ်မၤသကိးတၢ်လၢတၢ်ကရၢကရိပူၤမ့ၢ်ဂ့ၤန့ၣ် တၢ်မုာ်အိၣ်အသိးန့ၣ် တၢ်ကီတၢ်ခဲကအိၣ်ဝဲ မ့ၢ်ဒ်လဲၣ်ဘၣ်ဆၣ် ဖဲကီခဲကတီၢ်နာ်က့ ပကမ့ၢ်ပှၤသ့ၣ်တဖၣ်လၢစံးဘျုးစံးထီၣ်ပတြၢၤကစၢ်ယွၤ, ဒ်န့ၣ်အသိး ပကမ့ၢ်ပှၤသ့ၣ်တဖၣ်လၢဂံၢ်ထီၣ်ယွၤတၢ်မၤဂ့ၤလၢပတၢ်အိၣ်မူပူၤ အဒိၣ်အါန့ၣ် ပကမ့ၢ်ပှၤသ့ၣ်တဖၣ်လၢ ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်တၢ်တၢ်, ပမ့ၢ်ဘၣ်လဲၤခီဖျိပကွၢ်ဆၢၣ်မဲာ်ဘၣ် တၢ်ခွဲးတၢ်ယာ်လၢတဘၣ်လီၢ်ဘၣ်စး ဒီးတဘၣ်ယွၤအသးသ့ၣ်တဖၣ်ဒ်လဲၣ်ဘၣ်ဆၣ်နာ်က့ဂ့ၤ ပသုတကဒံတကဒါတဂ့ၤ, မ်ပကအိၣ်ဂၢၢ်ဆိးကျၢၤ, ပကအိၣ်ဂၢၢ်ဆိးကျၢၤလၢယွၤအပူၤ, ဒီးအိၣ်ဒီးသးလၢအစံးထီၣ်ပတြၢၤယွၤထီဘိ, ဒီးပကဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢတဂီၤညါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ပှဲၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်ဒိၣ်နီၢ်မးလၢမုၢ်တဂီၤညါအံၤ လၢဟ့ၣ်ဂံၢ်ဟ့ၣ်ဘါပှၤ ဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ် စံးထီၣ်ပတြၢၤမၤလၤကပီၤကစၢ်သးဘိယွၤလၢဖိမုၣ်ဖိခွါသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, ပတၢ်အိၣ်မူသ့ၣ်တဖၣ်မ့ၢ်ဂ့ၤ, လၢသးအိၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤအဃိန့ၣ်လီၤ. မုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပသရၣ်မုၣ်လၢၢ်ခိၣ်မူန့ၣ်လီၤ. ဒ်သးမုၢ်စီဆှံ ကတိၤတၢ်ဒီးအသိးန့ၣ် အဝဲနီၢ်ကစၢ်ဒၣ်ဝဲကဃ့ဘါထုကဖၣ်ဝဲဒၣ်န့ၣ်လီၤ. ဒီးပစံးဘျုးက့ၤကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လၢကစၢ်ဘျုးတၢ်ဆိၣ်ဂ့ၤ ထူးထူးတီၤတီၤလၢပဝဲဖိလံၤအဂီၢ်အဃိသတးဒီး ထီဘိဒီးထီဘိန့ၣ်ပအိၣ်ဘၣ်လၢအဂၢၢ်ပူၤ, ဒီးပနၢ်ဟူဘၣ်စ့ၢ်ကီး အကလုၢ်ကထါတၢ်မ့ၢ်တၢ်တီ စီဆှံသ့ၣ်တဖၣ် ကတိၤတၢ်ဒီးပှၤ, ဟ့ၣ်ဂံၢ်ဟ့ၣ်ဘါပှၤ, ဒုးဆူၣ်ထီၣ်ပသးအဂံၢ်ဘါ, မၤမုာ်မၤခုၣ်ပှၤ, ဒီးတကးဒံးဘၣ် ပကဃ့သူၣ်ကံၢ်ကညးထီၣ်ဘၣ်တၢ်လၢအအိၣ်အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. မုၢ်တဂီၤအံၤစ့ၢ်ကီးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်ဒိၣ်နီၢ်မးလၢအဟ့ၣ်ခီဟ့ၣ်နီၤပှၤ, ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်သးဘိယွၤအကလုၢ်ကထါအဃိ, ဒီးဒ်န့ၣ်အသိးပစံးဘျုးဆိစ့ၢ်ကီးပသရၣ်မုၣ် လၢကဃံဘါထုကဖၣ်, ဆၢဂ့ၤဆၢဝါဘိၣ်ဘံပှၤလၢတၢ်ထုကဖၣ်, ပစံးဘျုးဆိအီၤ, ဒီးပစံးဘျုးဆိစ့ၢ်ကီးပသရၣ်ဒိၣ် လၢကဃၢၤလၢကဟ့ၣ်ပှၤတၢ်ဆိၣ်ဂ့ၤန့ၣ်လီၤ. ဒိးန့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၣ် ကလီၤဘၣ်လၢသုလိၤဒီးသုတၢ်အိၣ်မူခါဆူညါ, သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အဆိလီၤ ပကရူၢ်သကိးပဂီၤထၢၣ်သၢပမီထိၣ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နတီလီၤယၤလၢယွၤမံၤန့ၣ် မၤဘျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤဒီး န့ၣ်သုကပူၤ တၢ်လ့ပစီ ယမၤလၤတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပဃ့ဘါထုကဖၣ်သကိးလၢသးတဖျၢၣ်ဃီ, ပၢ်ယွၤအိၣ်လၢမူခိၣ်ဧၢ, တၢ်ဘျုးဒိၣ်မးန့ၣ်လီၤ. နဆိၣ်ဂ့ၤပှၤလၢပသးသမူအတၢ်လဲၤခီဖျိ, ပမ့ၢ်အိၣ်မူလဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲ, တၢ်အလွဲၢ်ကလုာ်ကလုာ်ဘၣ်ဆၣ်သနာ်က့န့ၣ်ဒီး, နဂံၢ်ဒံးပှၤလၢပှၤမူသ့ၣ်တဖၣ်အကျါ, ပအိၣ်မူလဲၤခီဖျိအီၣ်ဘၣ်အီဘၣ်ကူဘၣ်သိးဘၣ်ဂ့ၤဘၣ်အဃိ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးလီၤ အဘူးကတၢၢ်တနၤညါအံၤ နဖုၣ်မံပှၤ, ပမံဘၣ်မုာ်မုာ်ခုၣ်ခုၣ် ပပၢၢ်ထီၣ်လၢဂီၤ, ပချုးန့ၢ်ဘၣ်ဝဲဒၣ်မုၢ်နံၤဃံလၤအသီတနံၤ, ဒီးပဒိးန့ၢ်ဘၣ်စ့ၢ်ကီးဝဲဒၣ် တၢ်ခွဲးတၢ်ယာ်လၢဂီၤဒီးကတီၢ်နၣ်ရံၣ်အံၤ, လၢပကဘူၣ်ထီၣ်ဘါထီၣ်နၤ နဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ်လၢလၢပှဲၤပှဲၤအဃိ တၢ်ဘျုးလီၤ. ကစၢ်ဧၢ, တၢ်ဘျုးဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤ, ဒီးကဘၣ်တၢ်ပာ်လၤကပီၤအီၤအစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိယွၤဧၢ, မုၢ်ဂီၤကတီၢ်နၣ်ရံၣ်အံၤ, လၢပှၤအါဒံဂၤခၢၣ်စးအံၤနီၢ်ကစၢ်ဒၣ်ယဲ, ယကဘၣ်ဃ့သူၣ်က့ၣ်ကညးတၢ်လၢကစၢ်အအိၣ်န့ၣ်လီၤ. အဆိကတၢၢ်န့ၣ် ကစၢ်သးဘိယွၤကပျၢ်ကွံာ်ဘၣ်ယတၢ်ဂံၢ်စၢ်ဘါစၢ်, ယတၢ်သရူးကမၣ်, ယတၢ်ဒဲးတူၢ်တၢ်ဒဲးဘး, ဒီးပှၤကိးဒံနီၢ်ဂၤဒဲးအတၢ်ဂံၢ်စၢ်, တၢ်သရူးကမၣ်, တၢ်ဒဲးတူၢ်တၢ်ဒဲးဘးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ဧၢ, မုၢ်ဂီၤကတီၢ်နၣ်ရံၣ်အံၤ, ပဟဲဘူၣ်ထီၣ်ဘါထီၣ်ကစၢ်ယွၤ, ပနၢ်ဟူဘၣ်ဝဲဒၣ်ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီ လၢမုၢ်ဂီၤကတီၢ်နၣ်ရံၣ်အံၤ, လၢပကဘၣ်မ့ၢ်ပှၤသ့ၣ်တဖၣ်လၢ စံးဘျုးစံးထီၣ်ပတြၢၤကစၢ်ယွၤ, ဒ်န့ၣ်အသိး ပကဘၣ်မ့ၢ်ပှၤသ့ၣ်တဖၣ်လၢဂံၢ်ထီၣ်ဝဲဒၣ်ကစၢ်ယွၤအတၢ်မၤဂ့ၤပှၤသ့ၣ်တဖၣ်, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဂၢၢ်ဆိးကျၢၤဝဲဒၣ်လၢကစၢ်ယွၤအပူၤ. အဃိန့ၣ်ဒီးပၢ်ဧၢ, မုၢ်ဆါကတီၢ်နၣ်ရံၣ်အံၤန့ၣ် ပကွၢ်ဆၢၣ်မဲာ်ဘၣ်ဝဲဒၣ်တၢ်ကီတၢ်ခဲသ့ၣ်တဖၣ် အကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤတလဲၤသဒၣ်ပှၤဘၣ်. ကစၢ်ယွၤဒုးအီၣ်ပှၤ, ကစၢ်ယွၤလုၢ်အီၣ်လုၢ်အီပှၤလၢပှဲၤအဃိန့ၣ်ဒီး ပကသ့မ့ၢ်ပှၤသ့ၣ်တဖၣ်လၢဂံၢ်ထီၣ်ဝဲဒၣ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဘၣ်ပှၤ, ဒီးပကသ့မူမၤလၤကပီၤကစၢ်ယွၤ, ပကအိၣ်မူလဲၤတၢ်ဒ်ကစၢ်ယွၤအတၢ်ဘၣ်သး, ပၢ်ဧၢ, သးကညီၤဆိၣ်ဒီးမၤစၢၤန့ၣ်တက့ၢ်. ကစၢ်ယွၤကလုၢ်ကထါလၢသီၣ်ထီၣ်လၢမုၢ်ဂီၤကတီၢ်နၣ်ရံၣ်အံၤ ပကအိၣ်မူ ဒီးစိာ်မူစိာ်ဂဲၤလၢပတၢ်အိၣ်မူခါဆူမဲာ်ညါအဂီၢ်, ပၢ်ဧၢ, သးကညီၤဆိၣ်ဒီးမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ဒ်န့ၣ်အသိးမုၢ်ဂီၤကတီၢ်နၣ်ရံၣ်အံၤ ပနီၢ်သရၣ်မုၣ်စ့ဒိၣ်လၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ, ကစၢ်ယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ လၢတၢ်သးခုကစီၣ်အတၢ်ဖံးတၢ်မၤအပူၤ, နကသူဘၣ်ဒံးအီၤအါန့ၢ်ဒံးအန့ၣ်, အီၤသးကညီၤဆိၣ်ဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ကစၢ်ယွၤအဲၣ်အီၤဒီးကစၢ်ယွၤဟ့ၣ်န့ၢ်သါအီၤ ဖိမုၣ်ဖိခံဂၤ, အိၣ်ဒီးဝၤသးဘိလၢတၢ်အိၣ်ယံၤဒီးအီၤ ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, သးကညီၤဆိၣ်ဒီးမၤစၢၤန့ၣ်တက့ၢ်. ဒ်န့ၣ်အသိး နီၢ်သရၣ်မုၣ်ဟဲဆှၢနီၢ်ကစၢ်ဒၣ်ဝဲ လၢတၢ်သးခုကစီၣ်အတၢ်ဖံးတၢ်မၤအပူၤစ့ၢ်ကီး, ကစၢ်ယွၤကဆိၣ်ဂ့ၤဒံးအီၤ, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်တိာ်တၢ်မုၢ်လၢ်ခဲလၢာ် ကစၢ်ယွၤကမၤလၢပှဲၤဘၣ်အီၤ, သးကညီၤဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ့ပဒ့မုၣ်လၢဆှၢပှၤလၢ တၢ်ဒ့စ့ၢ်ကီး ကစၢ်ယွၤဧၢ, ဒ်မ့ၢ်သးစၢ်တဂၤအသိး, ကစၢ်ယွၤကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကွဲန့ၢ်လွဲန့ၢ်ကလုာ်ကလုာ်, ကစၢ်ယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢတၢ်ဖံးလိမၤဒိးအပူၤအဂီၢ်, ပၢ်ဧၢ, သးကညီၤဆိၣ်ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, သးအိၣ်ဃ့သူၣ်က့ၣ်ကညးစ့ၢ်ကီးတၢ်လၢပဝဲဒၣ် အစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ပဝဲဒၣ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်, ဖဲပအိၣ်တၢ်လီၢ်တပူၤလၢ်လၢ်, ပကသ့မ့ၢ်ပှၤသ့ၣ်တဖၣ်လၢအဂံၢ်စၢ်ပျံၤစၢ်ပာ်ဒိၣ်ကစၢ်လၢပတၢ်အိၣ်မူပူၤ, ပကသ့မ့ၢ်ပှၤသ့ၣ်တဖၣ်လၢအသ့စံးဘျုးစံးထီၣ်ပတြၢၤမၤလၤကပီၤကစၢ်ယွၤ, ဒီးပကမ့ၢ်ပှၤသ့ၣ်တဖၣ်လၢ အိၣ်မူလီၣ်ဖျါထီၣ် ခရံာ်ကဲပဝးလၢအဂ့ၤ, ဒီးပကကဲထီၣ်ဘၣ်ဒိဂ့ၤတ့ၢ်ဘၣ်လၢအဂ့ၤဒီး, ပကကဲထီၣ်ဘၣ်စ့ၢ်ကီးဒိဂ့ၤတ့ၢ်ဘၣ်လၢအဂ့ၤကတၢၢ်လၢပှၤလၢတစူၢ်က့ၤနာ်က့ၤဒံးခရံာ်သ့ၣ်တဖၣ်အမဲာ်ညါအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤကဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါ လၢသ့ၣ်ညါကစၢ်ယွၤ, ဒီးလဲၤဖဲသးမူဖဲသးသ့ၣ်တဖၣ်အိၣ်ဝဲဒၣ်အါမး, ကစၢ်ဧၢ, နကဘိၣ်ဘံထီၣ်ဘၣ်က့ၤပှၤသ့ၣ်တဖၣ်န့ၣ်လၢ ကစၢ်အသးမုၢ်စီဆှံ, ဒီးအဝဲသ့ၣ်တဖၣ်န့ၣ် ကမ့ၢ်က့ၤပှၤသ့ၣ်တဖၣ်လၢဖီၣ်ယၢ်လီၤက့ၤအသး, ဒီးဟဲက့ၤဝဲဒၣ်ဆူကစၢ်ယွၤခီၣ်ထံးမဲာ်ညါအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်ဃ့သူၣ်က့ၣ်ကညးစ့ၢ်ကီးတၢ်လၢ ပထံပကီၢ်တဘ့ၣ်အံၤအဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ ပထံကီၢ်တဘ့ၣ်အံၤ တၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်ဝဲဒၣ်လၢတၢ်လီၢ်အါဒံအါတီၤန့ၣ်လီၤ. ပၢ်ယွၤကဆိၣ်ဂ့ၤက့ၤထံကီၢ်တဘ့ၣ်အံၤ, ပၢ်ယွၤကမၤမုာ်ထီၣ်က့ၤပထံပကီၢ်တဘ့ၣ်အံၤ, ပၢ်ယွၤဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤန့ၣ်လီၤ. ဒ်န့ၣ်အသိး သးအိၣ်ဆၢဂ့ၤဆၢဝါဒီးဃ့ထုကဖၣ်စ့ၢ်ကီး ဒူဖိသဝီဖိ လၢအအိၣ်ဝဲဒၣ်လၢဒူသဝီအပူၤသ့ၣ်တဖၣ်စ့ၢ်ကီး ကစၢ်ယွၤဧၢ, နကကဟုဘ့ၣ်ကယာ်ဘၢအဝဲသ့ၣ်တဖၣ်, နကဒုးပူၤဖျဲးဒီးကျိချံမျိာ်သၣ် တြိတၢ်ကွံာ်လီၤတၢ်မ့ၢ်ဂ့ၤ, ကဘီယူၤတၢ်တ့ၢ်လီၤကျိချံမျိာ်သၣ်မ့ၢ်ဂ့ၤ, ကစၢ်ယွၤဧၢ, ဒုးပူၤဒုးဖျဲးဘၣ်စ့ၢ်ကီးအဝဲသ့ၣ်တဖၣ်, ဒီးအဝဲသ့ၣ်တဖၣ်စ့ၢ်ကီး ကစၢ်ယွၤကဒုးပူၤဖျဲးဒီး ဒုၣ်ဒါအၢသီ ပှၤတတီတလိၤအတၢ်ကူၣ်အၢစၢ်သီကလုာ်ကလုာ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢတၢ်အိၣ်တၢ်ဆိးအလီၢ်ပူၤ အဝဲသ့ၣ်တဖၣ်ကမ့ၢ်ပှၤသ့ၣ်တဖၣ်လၢ အဲၣ်နၤပျံၤနၤပာ်ဒိၣ်နၤလၢတၢ်အိၣ်မူပူၤ, ဒီးကစၢ်ကဟ့ၣ်အဝဲသ့ၣ်တဖၣ်တၢ်ခွဲးတၢ်ယာ်လၢပှဲၤအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. သးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်တနီၤလၢဘၣ်ဃ့ၢ်ဟးမူဟးဖျိး, ကဘၣ်အိၣ်ဝဲဒၣ်လၢပှၢ်ခိၣ်ပှၢ်လၢ်ကျါ, ကစၢ်ယွၤဧၢ, တၢ်အီၣ်တၢ်အီသ့ၣ်တဖၣ်ကဃံကဆံးလၢအဝဲသ့ၣ်တဖၣ်အဂီၢ်န့ၣ်လီၤ. ကစၢ်ဧၢ, နကလုၢ်အီၣ်လုၢ်အီ, နကလူလီၤရၤလီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်, ဒ်နလုၢ်အီၣ်လုၢ်အီထိၣ်ဖိလံၣ်ဖိလၢမူဖးဖီအသိး, နကလုၢ်အီၣ်လုၢ်အီဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်ဃ့သ့ၣ်ကညးစ့ၢ်ကီးတၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တနီၤကအိၣ်ဝဲဒၣ်လၢတၢ်ဆါဟံၣ်, တနီၤကအိၣ်ဝဲဒၣ်လၢတၢ်ကွဲးတၢ်ကါအလီၢ်, တနီၤကအိၣ်ဝဲဒၣ်လၢဟံၣ်လၢဃီ, တနီၤကအိၣ်ဝဲဒၣ်လၢပှၤခိၣ်ပှၤလၢ်ကျါလၢတၢ်ဘၣ်ဒိဘၣ်ထံးပူၤကအိၣ်စ့ၢ်ကီးဝဲ ပၢ်ဧၢ, သးကညီၤဆိၣ်ဂ့ၤက့ၤ နဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ, နကမၤဘျါဘၣ်စ့ၢ်ကီးန့ၢ်အဝဲသ့ၣ်တဖၣ်တၢ်ဆူးတၢ်ဆါ ကသံၣ်ကသီလၢအီဝဲဖှူဝဲစဲခဲလၢာ်ခဲဆ့, ကမ့ၢ်တၢ်ဟ့ၣ်ခီဖျိသးလၢကစၢ်ယွၤ, လၢကဘျုးက့ၤဘျါက့ၤဝဲဒၣ်လၢကစၢ်ယွၤမံၤလၤကပီၤအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး နဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. လၢတၢ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအဖီခိၣ် တဘျီတခီၣ် သူၣ်အ့န့သးကအ့န့ ပိာ်ပီၢ်ဝဲဒၣ်ဒီးကဒူးကဒ့ၣ်ဘၣ်စ့ၢ်ကီးတၢ်လီၤ. ပၢ်ဧၢ, နကပျၢ်ဘၣ်စ့ၢ်ကီးအဝဲသ့ၣ်တဖၣ်အတၢ်ကမၣ်, ဒီးနကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤအိၣ်လၢမူခိၣ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤဖှီၣ်ဖိယာ်ဖိလၢအိၣ်ဝဲဒၣ်လၢပဃိာ်ပဃၢၤအိၣ်ဝဲဒၣ်အါမးန့ၣ်လီၤ. ပၢ်ယွၤဧၢ, ပသးအိၣ်ဆၢဂ့ၤဆၢဝါဘၣ်ပှၤဖှီၣ်ဖိယာ်ဖိသ့ၣ်တဖၣ်, နကလုၢ်နကထါတဲဘၣ်ပှၤလၢပကဘၣ်အဲၣ်ပှၤလၢပဃၢၤ ဒ်ပအဲၣ်လီၤပသးအဃိသတးန့ၣ်ဒီး ပၢ်ဧၢ, ဆိၣ်ဂ့ၤက့ၤပှၤဖှီၣ်ဖိယာ်ဖိလၢပဃိာ်ပဃၢၤသ့ၣ်တဖၣ်, နကလုၢ်အီၣ်လုၢ်အီဂီၢ်, နကဆိၣ်ဂ့ၤဆိၣ်ဝါအီၤလၢတၢ်အိၣ်မူပူၤ, ကအီၣ်ဘၣ်အီဘၣ် ကူဘၣ်သိးဘၣ်ဂ့ၤဘၣ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤအိၣ်လၢမူခိၣ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢ မၤတၢ်လၢတၢ်ဆါဟံၣ်တၢ်ဆါဒၢး လၢအမ့ၢ်ဝဲဒၣ်ပ KBC တၢ်ဆါဟံၣ်မ့ၢ်ဂ့ၤ, ပသုးရ့ၣ်ဒီးဖဲတၢ်ဆါဟံၣ်မ့ၢ်ဂ့ၤ, ပၢ်ယွၤကဆိၣ်ဂ့ၤက့ၤ ကသံၣ်သရၣ်သရၣ်မုၣ်သ့ၣ်တဖၣ်လၢ ဟံးစုကွၢ်ဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်, ကစၢ်ယွၤကဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ကစၢ်ယွၤကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒ်န့ၣ်အသိးကစၢ်ယွၤကဟ့ၣ်အီၤတၢ်သူၣ်ဆူၣ်သးဆူၣ်လၢတၢ်ကွၢ်ပှၤဆူးပှၤဆါအဖီခိၣ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပသးအိၣ်ဃ့သ့ၣ်ကညးစ့ၢ်ကီးတၢ်လၢ နမိၢ်ခရံာ်တၢ်အိၣ်ဖှိၣ်တဖုအံၤအဂီၢ်န့ၣ်လီၤ. ပၢ်ယွၤကဆိၣ်ဂ့ၤက့ၤ ပဝဲသရၣ်ဒိၣ် ဟံၣ်ဖိဃီဖိ, ပၢ်ယွၤကဆိၣ်ဂ့ၤက့ၤ ပဝဲသရၣ်ဒိၣ်နီၢ်ကစၢ်ဒၣ်ဝဲ, ဒ်မ့ၢ်ဝဲဒၣ် တၢ်အိၣ်ဖှိၣ်သရၣ်တဂၤအသိး, မူဒါအိၣ်ဝဲဒၣ်အါမးလၢကဘၣ်ဖံးမၤတၢ်န့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤဆိၣ်ဝါအီၤ လၢတၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤအပူၤ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ, တဘျီတခီၣ်ကဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်သူၣ်လီၤဘှံးသးလီၤတီၤ တၢ်သးတံာ်တာ်ကအိၣ်စ့ၢ်ကီးဝဲလီၤ. ဘၣ်ဆၣ်သနာ်က့နီၢ်ကစၢ်ဧၢ, ဟ့ၣ်ဒုးစှီၤဘၣ်အီၤ နီၢ်ခိနီၢ်သးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ နကသူအီၤ, ဒီးအဝဲနီၢ်ကစၢ်ဒၣ်ဝဲကဟ့ၣ်လီၤဘၣ်ဒ်သးအါန့ၢ်ဒံးအလီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. တၢ်သးခုကစီၣ်တၢ်ဖံးတၢ်မၤ တၢ်လဲၤထီၣ်က့ၤလီၤအပူၤစ့ၢ်ကီး ကစၢ်ယွၤကအံးထွဲကွၢ်ထွဲအီၤ, ကစၢ်ယွၤကလဲၤတၢ်ဒီးအီၤ, ဒ်န့ၣ်အသိးလၢတၢ်သးခုကစီၣ်တၢ်ဖံးတၢ်မၤအပူၤ တၢ်ဘၣ်ထွဲလိာ်သးဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ် တၢ်အိၣ်ဖှိၣ် ဒီးခိၣ်ဃၢၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ကစၢ်ယွၤဧၢ, တၢ်ဘၣ်ထွဲသ့ၣ်တဖၣ်အံၤ ကမ့ၢ်တၢ်ဘၣ်ထွဲလၢအဂ့ၤ, တၢ်ဘၣ်ထွဲလၢကဟဲဆူၣ်ထီၣ်န့ၢ်အီၤတၢ်သူၣ်ခုသးခုအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ယွၤအဲၣ်အီၤဒီးကစၢ်ယွၤဟ့ၣ်န့ၢ်သါအီၤ ဖိမုၣ်ဖိခွါဖိခံဂၤစ့ၢ်ကီးလီၤ. သ့ၣ်ညါဘၣ်လၢ ဖိခွါထူဖိနီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်ဆူးတၢ်ဆါကဘၣ်အီစ့ၢ်ကီးဒၣ်ကသံၣ်လၢအမ့ၢ်ဝဲဒၣ် TB အကသံၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ပလိၣ်ဘၣ်နတၢ်မၤစၢၤ, ကသံၣ်ကသီအံၤကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒီးကသံၣ်လၢပဖိအီဝဲဒၣ်အံၤန့ၣ် ကဘျါက့ၤဝဲဒၣ်လၢအဆိအချ့, ကပှဲၤဂံၢ်ပှဲၤဘါက့ၤဝဲဒၣ်, ဒီးကသူၣ်ဖှံသးညီဘၣ်က့ၤဝဲဒၣ်, ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ဖိမုၣ်အမူဖိနီၢ်ကစၢ်ဒၣ်ဝဲလီၤ. တဒံးဘၣ်ဒီးအဝဲနီၢ်ကစၢ်ဒၣ်ဝဲတနံၤညါအံၤ ကစၢ်ယွၤဘျုးဖှိၣ်ဒီးဖျိထီၣ်ဘၣ်ဝဲဒၣ်ထီၣ်ဘျီကၠိ, ဒီးကဘၣ်နုာ်လီၤစ့ၢ်ကီးဝဲဒၣ်လၢတၢ်ဖံးမၤဒိးအသီတပတီၢ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, ဟ့ၣ်အီၤတၢ်ဆိၣ်ချ့ တၢ်ဂံၢ်တၢ်ဘါလၢပှဲၤ, ကမ့ၢ်ဖိမုၣ်ဖိလၢအိၣ်ဒီးတၢ်လိၣ်လိၣ်နာ်လိၣ်, တၢ်ဒိကနၣ်မိၢ်ပၢ်ကလုၢ်, မုၢ်တနံၤကဲထီၣ်ပှၤလုၢ်ဒိၣ်ပှ့ၤဒိၣ်အသးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ကစၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး နီၢ်သရၣ်မုၣ်နီၢ်ကစၢ်ဒၣ်ဝဲ လၢတၢ်အံးထွဲကွၢ်ထွဲ ဖိမုၣ်ဖိခွါသ့ၣ်တဖၣ်အပူၤစ့ၢ်ကီး, ပၢ်ဧၢ, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါအလၢပှဲၤ, ဒီးလၢတၢ်သံကွံာ်ကတီၢ်က့ၤဟံၣ်ဃီအပူၤမ့ၢ်ဂ့ၤ, တၢ်ဆိကမိၣ်တၢ်ဘူၣ်ထီၣ်ဖးလီၤတမံၤလၢ်လၢ် ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ကစၢ်ယွၤကဟ့ၣ်အီၤဂံၢ်ဘါလၢပှဲၤ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး အိၣ်စ့ၢ်ကီးဒီး ဖံသ့ၣ်တဖၣ် ဖံဖုသ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ, တဂၤလၢလီၢ်ကျဲသနၢၣ်ဒၣ်ဝဲလၢတၢ်ဖံးတၢ်မၤအပူၤ, မ့ၢ်အိၣ်ယံၤလိာ်သးမ့ၢ်ဂ့ၤ, အိၣ်ဘူးလိာ်သးမ့ၢ်ဂ့ၤ, ကနၢ်ဟူလိာ်ဘၣ်ကစီၣ်လၢမူခိၣ်ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ, လၢနမိၢ်ခရံာ်တၢ်အိၣ်ဖှိၣ်တဖုအံၤအပူၤ, ပအိၣ်စ့ၢ်ကီးဒီး သူၣ်ဘီၣ်သးစၢ် ဖိဒံဖိသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤက့ၤ ဖိဒံဖိသၣ်သ့ၣ်တဖၣ်, ဆိၣ်ဂ့ၤက့ၤ ပခၢၣ်တၢ်သရၣ်သရၣ်မုၣ်သ့ၣ်တဖၣ်လၢ အတၢ်ဟံးစုန့ၢ်ကျဲ ဖိမုၣ်ဖိခွါသ့ၣ်တဖၣ် ပူၤန့ၢ်အဝဲသ့ၣ်တဖၣ် မ့ၢ်သရၣ်သရၣ်မုၣ်လၢအရ့ဒိၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤက့ၤအဝဲသ့ၣ်တဖၣ် ကပှဲၤဝံၤဘၣ်အိၣ်ဆူၣ်အိၣ်ချ့ တၢ်စံးတၢ်ကတိၤ တၢ်ပာ်သူၣ်ပာ်သးသ့ၣ်တဖၣ် တၢ်စံးတၢ်ကတိၤလၢကတဲ ဒီးကသိၣ်လိနဲၣ်လိဖိသ့ၣ်တဖၣ်အံၤ ကမ့ၢ်တၢ်အၢကဖျိသးလၢကစၢ်ယွၤ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဖိမုၣ်ဖိခွါသ့ၣ်တဖၣ်စ့ၢ်ကီး ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်ဒိကနၣ်မိၢ်ပၢ်သရၣ်သမါကလုၢ်, အိၣ်ဒီးတၢ်ယူးယီၣ်ပာ်ကဲ လၢတၢ်ဖံးလိမၤဒိးအပူၤ ကအိၣ်ဒီးတၢ်ဂုာ်ကျဲးစၢး ဒီးမုၢ်တနံၤန့ၣ် ဖိသ့ၣ်တဖၣ်အံၤ ကကဲထီၣ်ပှၤလုၢ်ဒိၣ်ပှ့ၤဒိၣ် ဒီးကကဲထီၣ်ဘၣ်စ့ၢ်ကီးမိၢ်ပၢ်စုဒုၣ်စုတီၤ တၢ်အိၣ်ဖှိၣ်စုဒုၣ်စုတီၤ တၢ်မၢလီၤစုဒုၣ်စုတီၤ အဒိၣ်ကတၢၢ်ကစၢ်ယွၤစုဒုၣ်စုတီၤပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပသူၣ်ဘီၣ်သးစၢ်အိၣ်စ့ၢ်ကီးဒီးပတၢ်သးစၢ်တၢ်အိၣ်ဖှိၣ်သရၣ်လၢအမ့ၢ်ဝဲဒၣ်သရၣ်ဟ့ၣ်သါ, ကစၢ်ယွၤကဆိၣ်ဂ့ၤဆိၣ်ဝါဒံးအီၤ လၢတၢ်တီခိၣ်ရိၣ်မဲ ဒီးတၢ်ဆှၢဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်အပူၤန့ၣ် တဘျီတခီၣ် အသးကလီၤဘှံးလီၤတီၤဝဲဒၣ်န့ၣ်လီၤ. ပၢ်ယွၤဧၢ, ဟ့ၣ်ဒုးစရီဘၣ်အသးဂံၢ်ဘါလၢပှဲၤ, ကစၢ်ယွၤကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ ကမ့ၢ်တၢ်အဲၣ်ခီဖျိသးလၢကစၢ်ယွၤ လၢနတၢ်ဖံးတၢ်မၤအပူၤစ့ၢ်ကီး နကဆိၣ်ဂ့ၤဆိၣ်ဝါအီၤ, နကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဒိကနၣ်အသရၣ်ကလုၢ်, ဒီးဒ်သရၣ်တၢ်တဲအသိးန့ၣ် အဝဲသ့ၣ်တဖၣ်ကအိၣ်မူမၤထွဲအဂ့ၤကတၢၢ်, ဒီးကစၢ်ယွၤကဟ့ၣ်စ့ၢ်ကီးဒ်သူၣ်ဘီၣ်သးစၢ်သ့ၣ်တဖၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒ်မ့ၢ်မုၢ်လိၣ်ဘိခွါလိၣ်ဘိသ့ၣ်တဖၣ်အသိး, ကစၢ်ယွၤကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်ကွဲးနုာ်လၢန့ၣ်ကလုာ်ကလုာ် လၢပတၢ်ခဲလၢာ်အဖီခိၣ်ကပၢၤအသး သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဆိၣ်ဂ့ၤဆိၣ်ဝါဘၣ်သူၣ်ဘီၣ်သးစၢ် လၢဖံးလိမၤဒိးတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. သ့ၣ်ညါဘၣ်လၢသူၣ်ဘီၣ်သးစၢ်တနီၤ တၢ်ဒိးစဲးအဝဲသ့ၣ်တဖၣ်ဒိးဘၣ်စဲးဝံၤအဂၤဂ့ၤဘၣ်လံ, ဒီးသူၣ်ဘီၣ်သးစၢ်တနီၤလၢကဘၣ်နုာ်လီၤဒံးဝဲတၢ်ဒိးစဲးအိၣ်ဒံးဝဲဒၣ်န့ၣ်လီၤ. ပၢ်ယွၤကဆိၣ်ဂ့ၤက့ၤ အဝဲသ့ၣ်တဖၣ်လၢတၢ်ဖးဃာ်လံာ်လဲၢ်အပူၤ အဝဲသ့ၣ်ကတိၢ်န့ၢ်ဖံးဃာ်ဝဲ, ဒီးတုၤမ့ၢ်လၢတၢ်ဒိးစဲးဘၣ်ဆၢကတီၢ်ဒီးအဝဲသ့ၣ်တဖၣ်ကလဲၤနုာ်ဖံး သံကွၢ်စံးဆၢတၢ် ကဖံးဘၣ်ဝဲဒၣ်ဂ့ၤဘၣ်အဂီၢ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. သးဝံၣ်ဆၢဂ့ၤဆၢဝါဘၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး, ကစၢ်ယွၤကဒီသဒၢဘၣ်အဝဲသ့ၣ်တဖၣ်, ခီဖျိလၢဆၢကတီၢ်ခဲအံၤ တၢ်ကီတၢ်ခဲအိၣ်ဝဲဒၣ်လၢကျဲအါဒ့အါဘိ, ဒီးပနၢ်ဟူဘၣ်လၢသုးမီၤစိရိၤသ့ၣ်တဖၣ်ဟးဖီၣ်ဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်, အဃိန့ၣ်ဒီးကစၢ်ယွၤဧၢ, နကဒီသဒၢဘၣ်ပသူၣ်ဘီၣ်သးစၢ်သ့ၣ်တဖၣ်, နကကဟုဘ့ၣ်ကယာ်ဘျီဘၣ်အဝဲသ့ၣ်တဖၣ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. သူၣ်ဘီၣ်သးစၢ်လၢဟးဖံးအမၤတၢ်လၢပှၤထံပှၤကီၢ်, ဒီးသူၣ်ဘီၣ်သးစၢ်လၢဟးဖံးလိမၤဒိးတၢ်လၢပှၤထံပှၤကီၢ်သ့ၣ်တဖၣ်အိၣ်စ့ၢ်ကီးဝဲ, ပၢ်ယွၤဧၢ, နကအိၣ်ဒီးနကလဲၤဃုာ်တၢ်ဒီးအီၤ, ဖဲအဝဲသ့ၣ်တဖၣ်တုၤတၢ်အလီၢ်တပူၤလၢ်လၢ်, ကမ့ၢ်ပှၤသ့ၣ်တဖၣ်လၢသ့ၣ်ညါနၤလၢအကျဲခဲလၢာ်, ကပာ်ကစၢ်ယွၤလၢနီၣ်ဂံၢ်တၢ, ကစၢ်ယွၤကဒုးပူၤဖျဲးအီၤဒီး မုၣ်ကီၤလံၢ်တၢ်လ့ပစီတၢ်တတၢတနါအကလုာ်ကလုာ်, တၢ်ဘၣ်ထွဲလိာ်အသးဒီးခိၣ်ဃၢၤ, တၢ်ဘၣ်ထွဲလိာ်အသးဒီးပှၤလၢဖံးသကိးမၤသကိးတၢ်, တၢ်ဘၣ်ထွဲလိာ်အသးလၢ တံၤသကိးကိးဒံနီၢ်ဂၤဒဲး, ကမ့ၢ်တၢ်ဘၣ်ထွဲလၢအဂ့ၤကတၢၢ်အဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢမိၢ်ခရံာ်တၢ်အိၣ်ဖှိၣ်တဖုအံၤအပူၤ ပအိၣ်စ့ၢ်ကီးဒီးပိာ်မုၣ်ကရၢသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပိာ်မုၣ်ကရၢခိၣ်, ဒီးပိာ်မုၣ်ကရၢ သရၣ်သရၣ်မုၣ် လၢမၤသကိးတၢ်ကိးဒံနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ အဝဲသ့ၣ်ကအိၣ်စ့ၢ်ကီးဒီးတၢ်တိာ်တၢ်ရဲၣ်တၢ်ကျဲၤ, တၢ်ဆိကမိၣ်ကူၣ်ထီၣ်ဖးလီၤတၢ်တမံၤလၢ်လၢ်, ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒီးကစၢ်ယွၤကလဲၤဆူတၢ်လီၢ်အဝဲသ့ၣ်တဖၣ်အမဲာ်ညါ, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စ့ၢ်ကီး, ကစၢ်ယွၤကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ် လၢတၢ်လုၢ်အီၣ်နီၢ်ခိသးသမူတၢ်ဖံးတၢ်မၤအပူၤ, ကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤဖးဒိၣ်နၤ, ဒီးကမ့ၢ်စ့ၢ်ကီးခရံာ်ဖိဟံၣ်မုၢ်ဃီဖိ ကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်လိာ်သး, ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကစၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် လၢမိၢ်ခရံာ်တၢ်အိၣ်ဖှိၣ်တဖုအံၤအပူၤ အိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤ တၢ်တိာ်သ့ၣ်တဖၣ်အိၣ်စ့ၢ်ကီးဒံးဝဲဒၣ်န့ၣ်လီၤ. ပၢ်ယွၤဧၢ, နကကတဲာ်ကတီၤန့ၢ်အီၤ တၢ်ရဲၣ်တၢ်ကျဲၤသ့ၣ်တဖၣ်အံၤ နကလဲၤဆူတၢ်လီၢ်အဝဲသ့ၣ်တဖၣ်အမဲာ်ညါ, ဒီးနကသုးကျဲၤကတဲာ်ကတီၤန့ၢ်အီၤအဂ့ၤကတၢၢ်အပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ပအိၣ်စ့ၢ်ကီးဒီးဖိဆံးသ့ၣ်တဖၣ်လၢတၢ်ဖံးလိမၤဒိးဝဲဒၣ် သယီမ့ၢ်ဂ့ၤ, လၢယိၤကလ့မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်လၢတၢ်ဖံးလိမၤဒိးအပူၤ ကအိၣ်ဒီးတၢ်ဂုာ်ကျဲးစၢး, ကအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤပၢ်ဧၢ, သးကညီၤဆိၣ်ဂ့ၤန့ၣ်တက့ၢ်. စူးဘၣ်စ့ၢ်ကီးသရၣ်သရၣ်မုၣ်လၢဟ့ၣ်လီၤအသးဒီး သိၣ်လိနဲၣ်ယုာ်တၢ်သ့ၣ်တဖၣ် ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့လၢပှဲၤအဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤညါအံၤ ပှၤလၢချုးန့ၢ်ဝဲဒၣ်နုာ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, နံၣ်သးခုသ့ၣ်တဖၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်, ခီဖျိလၢချုးန့ၢ်ဝဲဒၣ်နုာ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဃိ, အဝဲသ့ၣ်တဖၣ်ကသူၣ်ခုသးခုဘၣ်ဝဲ, ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဒီးကချုးန့ၢ်ကဒီးဝဲဒၣ်နုာ်အိၣ်ဖျဲၣ်ဆၢက့ၤ အသီတဝီဘၣ်အဂီၢ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် လၢပမိၢ်ခရံာ်တၢ်အိၣ်ဖှိၣ်တဖုအံၤအပူၤ ပှၤလၢဖံးသကိးမၤသကိးတၢ် ကိးဒံနီၢ်ဂၤဒဲး မၤသကိးတၢ်ပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်နၢ်ပၢၢ်လိာ်သး ပၢ်ဧၢ, သးကညီၤဆူၣ်ဒီးမၤစၢၤမုၢ်တက့ၢ် လၢနတၢ်ဖံးတၢ်မၤအပူၤ ခရံာ်ဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ် ဒီးကဝၤက့ၤအီၤခိၣ်ဂီၤပၢ်ဧၢ, သးကညီၤဆူၣ်ဒီးမၤစၢၤန့ၣ်တက့ၢ်. ပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢစိာ်တၢ်သးခုကစီၣ်သ့ၣ်တဖၣ်အဂီၢ်, ပၢ်ယွၤကဆိၣ်ဂ့ၤဆိၣ်ဝါဝဲသ့ၣ်တဖၣ် ဖဲအိၣ်တၢ်လီၢ်တပူၤလၢ်လၢ်လၢနတၢ်သးခုကစီၣ်တၢ်ဖံးတၢ်မၤအပူၤ ကမၤဝဲဒၣ်အဂ့ၤကတၢၢ်, ဒီးကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်ယွၤကဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဒီးတၢ်ဘၣ်ထွဲလိာ်သးဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲး ကမ့ၢ်တၢ်ဘၣ်ထွဲလၢအဂ့ၤဒီးအဂ့ၤကတၢၢ်, ဒီးတၢ်သးခုကစီၣ်ကဒိၣ်ထီၣ်ထီထီၣ်ကလဲၤထီၣ်လဲၤထီဝဲအီၤသးကညီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးပကီၢ်အဘ့ၣ် 20, ကစၢ်ယွၤကဆိၣ်ဂ့ၤဆိၣ်ဝါကီၢ်ခိၣ်ကီၢ်နၢ် မိၢ်ပၢ်ခိၣ်နၢ်သရၣ်သမါကိးဒံနီၢ်ဂၤဒဲး လၢတၢ်သးခုကစီၣ်တၢ်ဖံးတၢ်မၤအပူၤ တၢ်ဆိကမိၣ်ကူၣ်ထီၣ်ဖးလီၤတၢ်တိာ်တၢ်ရဲၣ်တၢ်ကျဲၤတမံၤလၢ်လၢ်, ကစၢ်ယွၤကလဲၤဆူတၢ်လီၢ်ဝဲသ့ၣ်တဖၣ်မဲာ်ညါ ဒီးကစၢ်ယွၤကကျဲၤန့ၢ်ဝဲသ့ၣ် ဘၣ်ခဲလၢာ်ခဲဆ့ကမ့ၢ်တၢ်ဟဲခီဖျိသးလၢကစၢ်ယွၤအဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤညါအံၤ ပနီၢ်သရၣ်မုၣ်လ့လ့ထူလၢတၢ်က့ၤထီလၢ ဒူသဝီပူၤစ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကဆှၢခီဖျိအီၤ, ကစၢ်ယွၤကခွဲးသူၣ်ခွဲးပျီန့ၢ်အီၤကျဲ, ကစၢ်ယွၤကဒုးပူၤဖျဲးစ့ၢ်ကီး ဒီးသုအတၢ်စံး သုပှၤစံးဆၢကလုာ်ကလုာ် ကက့ၤထီဘၣ်ဝဲဒၣ်ဂ့ၤဘၣ် ကထံၣ်လိာ်ဘၣ်သးဒီးဟံၣ်ဖိဃီဖိပှဲၤဒီးတၢ်သူၣ်ခုသးခုအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ပၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မုၢ်ဂီၤကတီၢ်နၣ်ရံၣ်အံၤ ပဝဲဒၣ်ကစၢ်ယွၤဖိမုၣ်ဖိခွါ လၢဆဲးကျိးန့ၢ်တီၢ်မ့ၢ်ဂ့ၤ, လၢသရိာ်အပူၤမ့ၢ်ဂ့ၤ, ပစိလီၤပခိၣ်လၢမုၢ်ဂီၤကတီၢ်နၣ်ရံၣ်အံၤ, ဒီးပဟဲဒီးသူၣ်ဃီပသးလၢကစၢ်ယွၤအဂီၢ်ထံးကိးဒံနီၢ်ဂၤဒဲး, ပအိၣ်ဒီးပတၢ်တိာ်တၢ်မုၢ်လၢ်သ့ၣ်တဖၣ်တဂၤတမံၤတဂၤတမံၤန့ၣ်လီၤ. ကစၢ်ယွၤဧၢ, နအိၣ်လၢလီၢ်ထီၣ်ထီ, ဒီးနထံၣ်နသ့ၣ်ညါနဲဒၣ်ခဲလၢာ်န့ၣ်လီၤ. နကလူလီၤရၤလီၤဘၣ်တၢ်တိာ်တၢ်မုၢ်လၢ်သ့ၣ်တဖၣ်အံၤဒီး နကဆိၣ်ဂ့ၤဆိၣ်ဝါဘၣ် ပဝဲဒၣ်ကစၢ်ယွၤဖိမုၣ်ဖိခွါသ့ၣ်တဖၣ်အံၤကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်ယွၤဧၢ, တနံၤညါအံၤ ပတၢ်အိၣ်မူ ပဒိးပၢလီၤလၢနစုပူၤ, ပတၢ်စံးတၢ်ကတိၤ, ပတၢ်လဲၤထီၣ်က့ၤလီၤ နကအံးထွဲကွၢ်ထွဲပှၤ, နကပၢဆှၢန့ၢ်ပှၤ, နကနဲၣ်လိပှၤဒ်တၢ်ဘၣ်နသးအဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးမုၢ်ဂီၤကတီၢ်နၣ်ရံၣ်အံၤ ပဃ့ထီၣ်ကိးထီၣ်နၤလၢမုၢ်ဂီၤကတီၢ်နၣ်ရံၣ်အံၤ, တၢ်လၢပတဃ့မ့ၢ်အိၣ်လီၤတဲာ်န့ၣ် ကစၢ်ဧၢ, နကမၤလၢပှဲၤဘၣ်စ့ၢ်ကီးန့ၣ်တက့ၢ်. ပဃ့ထီၣ်ကိးထီၣ်နၤ ပကလုၢ်သီၣ်ထီၣ်ဒ်ပှၤတီပှၤလိၤလီၤ. ပတလၢတပှဲၤဘၣ်, နကပျၢ်ကွံာ်ပတၢ်ဂံၢ်စၢ်ဒီး နကတူၢ်လိာ်ဒိကနၣ်ပတၢ်ဃ့သုးက့ၤညါန့ၣ်တက့ၢ်. လၢခရံာ်မံၤအဃိပဃ့နၤလီၤပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤကဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢအံၤစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါန့ၣ်တက့ၢ်. ပျၢ်လၢပကမၣ် ဒ်ပျၢ်ကွံာ်ပှၤအတၢ်ကမၣ် အိၣ်ဒီးပှၤအသိးန့ၣ်တက့ၢ်. သုဒုးန့ၢ်ပှၤဆူတၢ်လ့ပစီအပူၤတဂ့ၤ. မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီအအိၣ်မ့ၢ်ဂ့ၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်ဆူအစိၤဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤ, ခီဖျိပှၤနစၤရ့းဖိယ့ၣ်ၡူးခရံာ်အံၤ, ခီဖျိလၢပအိၣ်လၢခရံာ်အပူၤဒီးဒိးပၢဒိးဆှၢပသးလၢကလုၢ်ကထါလၢတနံၤအံၤ ပကစံးထီၣ်ပတြၢၤယွၤလၢတၢ်အိၣ်သးခဲလၢာ်, လၢအမ့ၢ်တၢ်ဘၣ်ကစၢ်ယွၤအသး, ဒီးယွၤအတၢ်ဆိၣ်ဂ့ၤခီဖျိလၢကလုၢ်ကထါနဲၣ်ပှၤဒီးတနံၤအံၤ ပကလဲၤသကိးတၢ်, မၤနၢၤတၢ်ဃုာ်ဒီးအီၤ, ဃုာ်ဒီးတနံၤအံၤတၢ်ထုကဖၣ်, ကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒူၣ်ဖိထၢဖိလၢချုးန့ၢ်နံၣ်စံးဘျုးသ့ၣ်တဖၣ်, ဃုာ်ဒီးတနံၤညါအံၤ, ကစၢ်ဖိမုၣ်ဖိခွါလၢအိၣ်ဒီးတၢ်လဲၤတၢ်က့ၤ လီၤဆီဒၣ်တၢ်ယွၤတၢ်ဆိၣ်ဂ့ၤကလီၤဘၣ်လၢသရၣ်စၢပှ့ၤ လၢပဒံသကိးသ့ၣ်တဖၣ်လၢတၢ်က့ၤဆူလဲၤဒိၣ် သရၣ်မုၣ်လ့လ့လၢတၢ်လဲၤဆူဝ့ၢ်တကူၣ်ဃုာ်ဒီး တနံၤအံၤကစၢ်ဖိမုၣ်ခွါလၢအိၣ်ဒီးတၢ်လဲၤတၢ်က့ၤ, တကးဒံးဘၣ်ယွၤအတၢ်မၤဘျါက့ၤကလီၤဘၣ်လၢပှၤဘၣ်ဆူးဘၣ်ဆါ, လၢအိၣ်လၢဟံၣ်လၢဃီလၢတၢ်ဆါဟံၣ်တၢ်ဆါဒၢး, လၢအိၣ်ဒီးတၢ်ဝံယိာ်ဃၢ အိၣ်ဒီးဒ့ၣ်ကူၣ်ကမၣ်ဂီၤခဲလၢာ်ခဲဆ့, ယွၤအတၢ်မၤဘျါက့ၤကလီၤဘၣ်စ့ၢ်ကီးလၢတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်ဝံယိာ်ဃၢသ့ၣ်တဖၣ်ကိးဂၤဒဲး, စးထီၣ်လၢသူၣ်က့သးပှၢ်, မိၢ်ပၢ်အတီၤ သူၣ်စၢ်သးဘီၣ် ဖိဒံဖိသၣ် ဒီးအဒိၣ်ကတၢၢ်သရၣ်မုၣ်စ့ဒိၣ်, ဒီးအဖိအလံၤသ့ၣ်တဖၣ် တယံာ်လၢၤဘၣ်ကဘၣ်နုာ်လီၤတၢ်ဒိးစဲးကိးဒံနီၢ်ဂၤဒဲးအလိၤ ဒီးပှၤမၤသကိးတၢ်ကိးဒံနီၢ်ဂၤဒဲးအလိၤ, တၢ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကသးဆၢဂ့ၤ ပကစၢ်လၢဟ့ၣ်ပှၤမုၢ်နံၤဃုလၢအသီတဘ့ၣ်. Happy New Day to you all. Same to you. တၢ်ဘျုး.